ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢ သုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီး အဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤန့ၣ် အဝဲတၢ်ဂ့ၢ်လၢပကဒုးသ့ၣ်ညါသုဒီးတၢ်လၢပကတဲပၠးသုန့ၣ် ဘၣ်ဃးဒီးလၢသုးက့တၢ တၢ်ဒုးတၢ်ယၤတကပၤနီၤ, အဝဲဘၣ်ဃးဒီးလၢတၢ်ပီ ပယီၤသုးကလၢၤနီၤ, အဝဲ KNLA KNDO ပာ်ဖှိၣ်သး ဒီးအဝဲသ့ၣ်လဲၤတၢၤလီၤတၢ်မ့ၣ်ပိၢ်လၢတၢ်ပီပူၤနီၤ, ဘၣ်ဝဲဒၣ်လၢတၢ်သူၣ်ထီၣ်တဖျၢၣ်နီၤ, တၢ်သံတၢ်ပှၢ်တၢ်သ့ၣ်ညါနီတဂ့ၤဒံးဘၣ်နီၤ, ဒီးအဝဲ ဒီးအဂၤတခါန့ၣ်နီၤ ဘၣ်ဃးဒီးလၢသုးက့တၢနီၤ, အဝဲ KNLA သုးပာ်ဖှိၣ်နီၤ, သုးရ့ၣ်သၢဒီးသုးဒ့တၢနီၤ, အဝဲသ့ၣ်လဲၤထီၣ်ခးဝဲဒၣ်ပယီၤစခါနီၤ, အိၣ်ဝဲလၢ ကဲထိကီၢ်ဆၣ်ဒီးလၢသဲစံယးနီၤ, အဝဲန့ၣ်ပယီၤစခါဒီး ပၢၤကီၢ်စခါန့ၣ်အိၣ်တဃဲလိာ်သးနီၤ, အဝဲအီၤဒုးတၢ် ပသုးမုၢ်ဒိၣ်သ့ၣ်တဖၣ်လဲၤဒုးအီၣ်ဝဲသ့ၣ်ဒိၣ်ခိၣ်သးနီၤ, လဲၤခးဝဲသ့ၣ်ဒီး RPG နီၤ, အဃိန့ၣ်အီၤဒုးဒီး အသံဝဲဒၣ်သၢဂၤ, သံဝဲဒၣ်ခံဂၤနီၤ, sorry, သံဝဲဒၣ်ခံဂၤဒီးဘၣ်ဒိဝဲဒၣ်လွံၢ်ဂၤန့ၣ်လီၤ. အဝဲတၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Salween Press နီၤ, အဝဲဘၣ်ဃးဒီးလၢတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်န့ၣ် တဲဝဲဒၣ်ဒ်နီၤ, အဝဲဘၣ်ဃးဒီးလၢ KNLA နီၤ, အိၣ်ဝဲဒၣ်လၢကဲထိကီၢ်ဆၣ်နီၤ, အဝဲသုးရ့ၣ်သၢ ဒီးသုးဒ့တၢနီၤ, အဝဲပာ်ဖှိၣ်ထီၣ်သးသ့ၣ်တဖၣ်န့ၣ်နီၤ, ဖဲလၢဂီၤခီ 3 နၣ်ရံၣ်ဆၢကတီၢ်နီၤ, ဘၣ်ဖဲပှၤမံမုာ်ဆၢကတီၢ်န့ၣ်နီၤ, ဒီးအဝဲသ့ၣ်လဲၤထီၣ်ဝဲဒၣ်လၢ ပယီၤအသုးကလၢၤနီၤ, လၢအိၣ်ဝဲဒၣ်လၢ သဲစံယးနီၤ, လၢမိၢ်ကီၢ်စဲၣ်တကပၤန့ၣ်နီၤ, ဒီးအဝဲသ့ၣ်န့ၣ်ဒီး လဲၤခးလီၤဝဲဒၣ်နီၤ, ဖဲလၢ သဲစံယးန့ၣ်နီၤ, အဝဲပယီၤသုးကလၢၤန့ၣ်ဒီး တၢ်ဒွးတယာ်ဝဲဒၣ်ပယီၤနီၣ်ဂံၢ်န့ၣ် ကအိၣ်ဝဲဒၣ်အဂၤ 30 နီၤ, ဒီးပၢၤကီၢ်စ့ၢ်ကီးအိၣ်ဝဲဒၣ်ဒီဒူၣ်ဒီဂီၢ်နီၤ, အဃိန့ၣ်နီၤ, အဝဲ KNLA ဒီး သုးပာ်ဖှိၣ်သ့ၣ်တဖၣ်န့ၣ်နီၤ, အဝဲလဲၤခးလီၤဝဲဒၣ် လဲၤသူဝဲဒၣ် RPG နီၤ, လဲၤ တမ့ၢ်လၢလဲၤထီၣ်ဒုးဝဲဘၣ်, အိၣ်လီၤလဲၤမၤပျီကၠါဝဲယဲန့ၣ်နီၤ, လဲၤခးလီၤဝဲဒၣ် RPG တဖျၢၣ်ခံဖျၢၣ် ဘျီဒီးဃ့လီၤနီၤ, ဘၣ်မနုၤ ခီဖျိလၢအဝဲသ့ၣ် ပယီၤသ့ၣ်တဖၣ်နီၣ်ဂံၢ်အါအဃိန့ၣ်, ပယီၤနီၣ်ဂံၢ်အါက့ဒီးပၢၤကီၢ်သ့ၣ်တဖၣ်အိၣ်အါအဃိန့ၣ်နီၤ, အဝဲသ့ၣ်န့ၣ် တအဲၣ်ဒိးမၤဝဲဒၣ်ဖဲန့ၣ် ယံာ်ယံာ်ထီၣ်ထီၣ်ဘၣ်နီၤ, အဃိန့ၣ်အီၤဒုးဒီး တၢ်ကစီၣ်န့ၣ် ပတဲပၠးသုနီၤ, ဘၣ်ဃးဒီးလၢအဝဲဂီၤခီ 3 နၣ်ရံၣ်ဆၢကတီၢ်န့ၣ်နီၤ, ဖဲလၢ ပှၤမံမုာ်အီၣ်ဝံၣ်ဆၢကတီၢ်နီၤ, အဝဲသ့ၣ်န့ၣ်ဒီးလဲၤထီၣ်ဒီးခးလီၤဝဲဒၣ် RPG နီၤ, လၢပယီၤသုးကလၢၤအိၣ်ဝဲဒၣ်လၢသဲစံယးန့ၣ်နီၤ, ဒီးလဲၤခးလီၤဝဲဒၣ်အဃိန့ၣ်နီၤ, အဝဲ ဘၣ်သံဝဲဒၣ်ပယီၤန့ၣ်ဒီးခံဂၤနီၤ, ဒီးဘၣ်ဒိဝဲဒၣ်လွံၢ်ဂၤနီၤ, ဒီးလၢအသံအကျါန့ၣ်နီၤ, ပၣ်ဃုာ်ဝဲဒၣ်ဒီးသၢပျ့တဂၤနီၤ, အဝဲ သုးခိၣ်တစဲးတမှဲးဖိမးနီၤ, ပယီၤ အဝဲအံၤ ဘၣ်ဃးဒီးလၢတၢ်ကစီၣ်ပာ်ဖျါထီၣ်ဝဲနီၤ, ဘၣ်မနုၤလၢပယီၤ တၢ်လီၢ်ဖဲန့ၣ်တခွ့တခီန့ၣ်ဒီး တကတီၢ်န့ၣ်ဒီး ပယီၤသ့ၣ်တဖၣ်န့ၣ်ဒီး ဟူးဂဲၤဝဲအါမး, အဃိန့ၣ် အဝဲသ့ၣ်တဖၣ်န့ၣ်ဒီး တၢ်ဒုးတၢ်ယၤသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်ဒီးသုးက့တၢ သုးမုၢ်သံၣ်ဘိသ့ၣ်တဖၣ်န့ၣ် ထီဘိနီၤ, ခီဖျိလၢပယီၤသ့ၣ်တဖၣ်န့ၣ်ဒီး အဝဲသ့ၣ် မၤအါထီၣ်တၢ်ဟူးတၢ်ဂဲၤနီၤ, အဃိန့ၣ်အီၤဒုးဒီး အဝဲ သုးမုၢ်ဒိၣ်သ့ၣ်တဖၣ်န့ၣ်အီၤဒုးဒီး တြီဆၢက့ၤအဝဲသ့ၣ်နီၤ, တကးဘၣ်မဲာ်ညါနီၤ, အဝဲ လဲၤထီၣ်ဝဲဒၣ်လၢပယီၤသုးကလၢၤပူၤဒီး ဘၣ်ဖဲအမံမုာ်ဆၢကတီၢ်နီၤ, အဝဲသ့ၣ်ချီထီၣ်န့ၢ်ဝဲဒၣ်ဒိခိၣ်သး, ဘျီဒုးဒီးလဲၤပာ်လီၤဝဲဒၣ်လၢ အသုးကလၢၤပူၤနီၤ, အဝဲအီၣ်ဘၣ်ဝဲနီၤ, အဝဲခံဂၤဒ်ဒီး ခီဖျိလၢအီၣ်ဝဲအါအဃိဒီး မံဝဲမုာ်နီၤ, အဝဲလွံၢ်ဂၤန့ၣ်ဒီး ခီဖျိလၢအီၣ်ဘၣ်ဝဲတဖှံတဝးအဃိဒီး ဟူးဂဲၤဝဲကဲဒ်တစဲးတမှဲးဒ်နီၤ, မ့မ့ၢ်လၢအဝဲခံဂၤဒ်ဟူးတကဲဂဲၤတကဲနီတစဲးလၢၤဘၣ်နီၤ, အဝဲအံၤသုးက့တၢ တၢ်ဒုးတၢ်ယၤနီၤ, အဝဲဘၣ်ဃးဒီးလၢသုးက့တၢနီၤ, အဝဲသုးရ့ၣ်သၢ သုးဒ့တၢ သုးမုၢ်သံၣ်ဘိ KNLA ဒီးအဝဲပာ်ဖှိၣ်ထီၣ်သးဒီး PDF မ့ၢ်ဂ့ၤနီၤ, အဝဲသ့ၣ်တဖၣ်န့ၣ် လဲၤထီၣ်မၤတပျီၤဝဲဒၣ်ပယီၤနီၤ, လဲၤမၤဖှံထီၣ်ဝဲဒၣ်ဒ့ၣ်ဖိညၣ်ဖိသးနီၤ, ဘၣ်မနုၤလဲၣ် ပယီၤသ့ၣ်တဖၣ်န့ၣ် အဝဲသ့ၣ်န့ၣ် လိၣ်ဝဲဒၣ်လၢတၢ်ကဘၣ်မၤဖှံအဝဲသ့ၣ်သူၣ်သးဖးယံာ်လံနီၤ, အဝဲသ့ၣ်တဖၣ်န့ၣ် ပ့ၤပိာ်ဝဲဒၣ်လၢ ပှၤကညီဟီၣ်ကဝီၤပူၤအါမးနီၤ, အဃိန့ၣ် အဝဲသ့ၣ်အဲၣ်ဒိးဒိၣ်စိဒိၣ်ကမီၤ, ဒီးတကတီၢ်အံၤန့ၣ်ဒီး ခီဖျိလၢ သုးမုၢ်ဒိၣ်သ့ၣ်တဖၣ်နီၤ, အဝဲန့ၣ်ဒီး လဲၤမၤကတၢၢ်ထီၣ်န့ၣ်နီၤ, ဒ်သိးပှၤလဲၤတီကတၢၢ်ထီၣ်ကွဲအဃိန့ၣ်နီၤ, အဝဲသ့ၣ်န့ၣ်ဒီး တကတီၢ်အံၤန့ၣ်ဒီး အဝဲတၢ်ပ့ၤပိာ်အိၣ်ထီၣ်ဝဲ, ဒီး သုးမုၢ်ဒိၣ်သ့ၣ်တဖၣ်န့ၣ် ဒုးအီၣ်ဝဲသ့ၣ်ဒီးဒိခိၣ်သးအဃိန့ၣ် အဝဲသ့ၣ်အီၣ်ဘၣ်ဝဲနီၤ. တမ့ၢ်လၢအဝဲသ့ၣ်ကလဲၤဒုးဝဲဒၣ်ဒိၣ်ဒိၣ်မုၢ်မုၢ်ဘၣ်နီၤ, ခီဖျိလၢအဝဲသ့ၣ်န့ၣ်ဒီးလဲၤခးဝဲ ခးထံခံထံၣ်နီၤ, ပျၢ်လီၤဝဲဒၣ်ဒိခိၣ်သးဖဲန့ၣ် တဖျၢၣ်ခံဖျၢၣ်လီၤဒီး အဝဲသ့ၣ်စံၣ်လီၤနီၤ. အဃိန့ၣ် လၢသုးမုၢ်ဒိၣ်သ့ၣ်တကပၤဒုဒီး တၢ်ဘၣ်ဒိဘၣ်ထံးတအိၣ်ဘၣ်နီၤ. မ့မ့ၢ်လၢပယီၤ ဒီးပၢၤကီၢ်နီၤ, တၢ်ကစီၣ်န့ၣ် တပာ်ဖျါလၢပၢၤကီၢ်သံမ့ၢ်ဂ့ၤ ပယီၤသုးသံမ့ၢ်တပာ်ဖျါဘၣ်နီၤ, အိၣ်ပာ်ဖျါထီၣ်လၢ ပယီၤသုးလီၤနီၤ, အဝဲသံန့ၣ်ဒီး ခံဂၤနီၤ, ဘၣ်ဒိန့ၣ်ဒီးလွံၢ်ဂၤနီၤ, အဝဲတၢ်ကစီၣ်န့ၣ်ပာ်ဖျါထီၣ် အဝဲသ့ၣ်သုးကလၢၤဒီး ပၢၤကီၢ်စခါန့ၣ် အိၣ်သဃဲၤလိာ်သးလီၤထံၣ်ဧါနီၤ, အဃိန့ၣ်ဒုဒီး အဝဲသ့ၣ်န့ၣ်ဒီး လဲၤမၤတပျီၤဝဲဖဲန့ၣ်တပျၢ်ဖိနီၤ, အဃိန့ၣ်ဒုဒီး အဝဲတၢ်ကစီၣ်န့ၣ်ဒီးမ့ၢ်ဒၣ်ပှဲၤပှဲၤအံၤနီၤ, ဒီးအဂၤတခါန့ၣ်နီၤ အဝဲဘၣ်ဃးဒီးလၢ တၢ်ပီစခါနီၤ, အဝဲတၢ်ပီစခါတကတီၢ်ညါန့ၣ်နီၤ အဝဲ သုးမုၢ်ဒိၣ်သ့ၣ်တဖၣ်နီၤ KNLA KNDO နီၤ လဲၤတၢၤလီၤန့ၢ်အဝဲသ့ၣ်မ့ၣ်ပိၢ်လၢ drone နီၤ, အဝဲ ပထံၣ်လီၤနီၤ drone န့ၣ်ဒီး အဝဲ ဒ်သိးဒီးအဝဲသ့ၣ်ဟဲသူဝဲဒၣ်လၢသုးက့ယဲၢ်ပူၤ ဟဲခးလီၤဒၣ်လၢကမျၢၢ်သ့ၣ်တဖၣ်နီၤ, အဝဲတကတီၢ်ညါန့ၣ်ဒီး သုးမုၢ်ဒိၣ်သ့ၣ်တဖၣ်လဲၤယါလီၤဝဲန့ၣ် အဝဲသ့ၣ်လၢ drone န့ၣ်နီၤ ဘၣ်ဒၣ်တၢ်သူၣ်ထီၣ်ဖျၢၣ်နီၤ, ဘၣ်ဆၣ်ဒီးတၢ်သံတၢ်ပှၢ်ဒုဒီးတၢ်တသ့ၣ်ညါဘၣ်နီၤ, ဘၣ်မနုၤလဲၣ်ဖဲလၢ BGF သ့ၣ်တဖၣ်ဟးထီၣ်ဝံၤအလီၢ်ခံနီၤ, တၢ်ဟ့ၣ်အဝဲသ့ၣ်လၢ တၢ်ပျဲလၢအဝဲသ့ၣ်ဟးထီၣ်ဝဲနီၤ, အဃိန့ၣ်ဒု တကတီၢ်အိၣ်တ့ၢ်ထဲပယီၤအဃိန့ၣ်ဒီးဒု သုးမုၢ်ဒိၣ်သ့ၣ်တဖၣ်န့ၣ် ကတပျုာ်ဝဲသ့ၣ်အါယၤလီၤနီၤ, ဒီးပမ့ၢ်ကွၢ်ကဒါက့ၤလၢမီၣ်တ့ၢ်ဝ့နီၤ အဝဲဟးထီၣ်ဝဲဒၣ်လၢလၢက့သုးကလၢၤပူၤန့ၣ်ဒီး ကမျၢၢ်အါဒံအါဂၤန့ၣ်ဒီး ကဲထီၣ်တၢ်သူၣ်ဟးဂီၤသးဟးဂီၤအိၣ်နီၤ, ဘၣ်ဆၣ်ဒီးခိၣ်နၢ်သ့ၣ်တဖၣ်အဝဲသ့ၣ် ရဲၣ်ကျဲၤဝဲဒ်လဲၣ်အီၤဒုဒီး ပတသ့ၣ်ညါဘၣ်နီၤ, ပကပာ်ဒ့ၣ်ပာ်ကမၣ်အဝဲသ့ၣ်လၢ ကွၢ်န့ၢ်တၢ်လၢ ဒုၣ်ဒါမီၣ်တ့ၢ်ဝ့သ့ၣ်တဖၣ်အဂီၢ်ဒုဒီး ပတဲတသ့ဘၣ်နီၤ, အဃိန့ၣ် အဝဲသ့ၣ်အီၤဒုဂဲၤလိာ်ကွဲဝဲဒ်လဲၣ်အီၤဒုဒီး ပနၢ်တပၢၢ်ဘၣ်နီၤ, နာ်က့ဒ်လဲၣ်ဒ်လဲၣ်ဂ့ၤနီၤ အဝဲဒ်သုးမုၢ်ဒိၣ်သ့ၣ်တဖၣ်နီၤ ထုးထီၣ်ဝဲဒၣ်လံာ်လဲၢ်လၢလ့က့ဒီးတၢ်ပီစခါန့ၣ်နီၤ တၢ်ကဘၣ်ဟးထီၣ်ကွံာ်ဝဲနီၤ, ဘၣ်ဆၣ်ဒီးနီၤ ပယီၤဒီး BGF သ့ၣ်တဖၣ်တဟးထီၣ်ဘၣ်နီၤ, တကတီၢ်အံၤအီၤဒု သုးမုၢ်ဒိၣ်သ့ၣ်တဖၣ်န့ၣ်ဒီး ကတပျုာ်ဝဲသ့ၣ်တုၤလၢ သုးကလၢၤခံဖျၢၣ်န့ၣ်လီၤမၢ်လီၤနီၤ, တကတီၢ်အံၤလဲၤယါဝဲလၢတၢ်ပီလံနီၤ, တယံာ်ဘၣ်န့ၣ် ကလဲၤမၤဝဲလၢလ့က့လီၤ. ဒီးဖဲလၢလဲၤမၤဝဲဒၣ်လၢတၢ်ပီဆၢကတီၢ်န့ၣ်နီၤ အဝဲ မ့ၣ်ပိၢ်တဖျၢၣ်ဒုးဘၣ်တၢ်သူၣ်ထီၣ်ဒုးနီၤ အဝဲပှၤကညီမ့ၢ်အိၣ်ဒုး ကဘၣ်တဝံၤနီၤ, အဝဲယကနဲၣ်ပၠးသုဘၣ်ဃးဒီးလၢ မ့ၣ်ပိၢ်လီၤတဲာ်နီၤ လၢတၢ်ဂီၤပူၤဖဲဖဲန့ၣ်နီၤ ပသုးမုၢ်ဒိၣ်သ့ၣ်တဖၣ်န့ၣ် လဲၤတၢၤလီၤန့ၢ်အဝဲသ့ၣ်မ့ၣ်ပိၢ် ဘၣ်ဃးဒီးလၢတၢ်ပီ ပယီၤသုးကလၢၤနီၤ, အဝဲမ့ၢ်ကွၢ်ဒီးနကထံၣ်နီၤ, အဝဲ video အိၣ်တစဲးဖိနာ်က့အီၤဒုး ယတပာ်ဖျါထီၣ်ဘၣ်နီၤ, အိၣ်လီၤလၢ အဝဲတၢၤလီၤဝဲဒၣ်မ့ၣ်ပိၢ်နီၤ, မ့ၣ်ပိၢ်လီၤတဲာ်လီၤဒီး လီၤတဲာ်ဘၣ်ဒၣ်လီၤဒီး အိၣ်အပိၢ်ဖးလီၤယနီၤနီၤ, နာ်က့အဒိကၠီၤကၠိလၢ drone ယနီၤဒုး နကွၢ်လီၤတဲာ်တၢ်ခီၣ်ထံးအီၤ တမ့ၢ်လၢနကထံၣ်တၢ်ဖျါဖျါဆှဲဆှဲဘၣ်နီၤ, မ့မ့ၢ်လၢ မ့ၣ်ပိၢ်လီၤတဲာ်ဒုး နကွၢ်ဖျါဆှဲအံၤမးနီၤ, အဝဲအီၤဒုး ဒီးလီၤတဲာ်န့ၣ်ဒီး ခုၣ်လံလူယၤလီၤနီၤ, အဃိန့ၣ်ဒုး ဆိကမိၣ်ဒုး တၢ်သံတၢ်ပှၢ်ဒုး မ့ၢ်တအိၣ်ဒိၣ်ဒုးကအိၣ်ဆ့လီၤနီၤ, နာ်က့အီၤဒုး ခဲခဲအီၤဒုးဒီး တၢ်မၤန့ၢ်အီၤ တၢ်ကမၤန့ၢ်အီၤလၢ တၢ်စၢဘၣ်ဃးဒီးလၢတၢ်သံတၢ်ပှၢ်အိၣ်ဆ့အါဆ့အီၤန့ၣ်ဒီး တၢ်မၤန့ၢ်အီၤတန့ၢ်ဒံးဘၣ်နီၤ, အဃိန့ၣ်ဒုး ပအဲၣ်ဒိးဒုးနဲၣ်ပၠးနီၤ, အဲၣ်ဒိးတဲပၠးဒီပုၢ်ဝဲၢ်နီၤ, ကအိၣ်ဒံးနီၢ်ဂၤဒဲးဘၣ်ဃးဒီးလၢအဝဲ နီၤ သုးက့တၢ နီၤ သုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး အဝဲသ့ၣ် ဟူးဂဲၤအါထီၣ်လံနီၤ, ခီဖျိလၢတကတီၢ်ညါန့ၣ်ဒီး BGF လၢ လ့က့ဒီးတၢ်ပီသ့ၣ်တဖၣ်န့ၣ် က့ၤလီၤဝံၤအလီၢ်ခံနီၤ, အဝဲအီၤဒုး သုးအိၣ်တ့ၢ်လၢပယီၤသ့ၣ်တဖၣ်န့ၣ်ဒီး သုးမုၢ်ဒိၣ်သ့ၣ်တဖၣ်န့ၣ် ကတပျုာ်ဝဲသ့ၣ် မူးမူးနီၢ်နီၢ်လီၤနီၤ, နာ်က့အီၤဒုး ပဆၢမုၢ်လၢ်လၢနီၤ မီၣ်တ့ၢ်ဝ့ဒုး သုတဟဲထီၣ်မၤပ့ၤပိာ်အသးလၢတဂ့ၤနီၤ, အဝဲအံၤ ဘၣ်မနုၤလဲၣ် သုးမုၢ်ဒိၣ်သ့ၣ်တဖၣ်န့ၣ် ထုးထီၣ်ကွံာ်အီၤလၢတၢ်သံဒိၣ်အကိာ်ပူၤလံနီၤ, မ့ၢ်ဟဲဒီးသီတဘျီလီၤဒုးဒီး အဝဲအီၤဒုး သံဒီးကသံသပှၢ်ကတၢၢ်လီၤမးနီၤ, အဃိန့ၣ်အီၤဒုး နီၢ်နီၢ်လၢကြၢးအနီၢ်ကစၢ်ဒၣ်ဝဲစ့ၢ်ကီးနီၤ, ဘၣ်တၢ်မၤပူၤဖျဲးအီၤလၢအပှၤကလုာ်နီၤ, ဒီးအဝဲစ့ၢ်ကီးသုတမ့ၢ်ပှၤတဂၤလၢ မၤသံမၤဝီအီၣ်တူၢ်အီၣ်ကလီက့ၤအပှၤကလုာ်ဒီးတလၢတဂ့ၤနီၤ, အဝဲမ့ၢ်တဲလီၤတဲလီၤတၢ်လၢနကနၣ်ဒီး ပှၤမူပှၤနီၢ်တဂၤလီၤနီၤ, ဘၣ်ဆၣ်ဒီး အတၢ်ဖံးတၢ်မၤအီၤဒုးဒီး ပမ့ၢ်ကွၢ်ကဒါက့ၤအီၤဒုး မ့ၢ်တၢ်တခါလၢမၤဘၣ်ဒိထံဖိကီၢ်ဖိကမျၢၢ်အါမးနီၤ, အဃိန့ၣ်အီၤဒုးဒီး အဲၣ်ဒိးတဲပၠးသုနီၤ, ဘၣ်ဃးဒီးလၢ သုးက့တၢနီၤ ပယီၤသုးအကလၢၤ ဒီးပၢၤကီၢ်အစခါနီၤ, အဝဲဘၣ်တၢ်လဲၤခးအီၤလၢ RPG နီၤ, ဝံၤဘျီန့ၣ်နီၤ ခံခါတခါဘၣ်ဃးဒီးလၢ တၢ်ပီ ပယီၤသုးကလၢၤနီၤ အဝဲသုးမုၢ်ဒိၣ်သ့ၣ်တဖၣ်လဲၤတၢၤလီၤမ့ၣ်ပိၢ်လၢ drone နီၤ, အဝဲဘၣ်ဒၣ်တၢ်သူၣ်ထီၣ် နာ်က့တၢ်သံတၢ်ပှၢ်တၢ်တသ့ၣ်ညါဘၣ်န့ၣ်လီၤနီၤ, ဒီးတၢ်ကစီၣ်န့ၣ် ဝံၤလၢပှဲၤလီၤနီၤ. ဒီးသုနၢ်မ့ၢ်ဝံၤန့ၣ်နီၤ တဘၣ်သးပ့ၤနီၣ်သးစၢ်တဂ့ၤနီၤ, ဟ့ၣ်ဂံၢ်ဘါနီၤ, အဝဲ တၢ်လၢပကတဲပၠးသုဘၣ်ဃးတၢ်ကစီၣ်လၢဟဲပိာ်ထွဲထီၣ်ခံသ့ၣ်တဖၣ်နီၤ, ဒီးတၢ်ကစီၣ်န့ၣ် အဝဲဟံးန့ၢ်ဝဲဒၣ်လၢ Salween Press နီၤ, အဝဲဘၣ်တၢ်ကွဲးလီၤ ဒီးဘၣ်တၢ်ပာ်ဖျါထီၣ်ဖဲန့ၣ်န့ၣ်လီၤနီၤ. မ့မ့ၢ်လၢအဝဲဘၣ်ဃးဒီးလၢ တၢ်ပီအသုးကလၢၤပူၤ ပှၤလဲၤတၢၤလီၤမ့ၣ်ပိၢ်ခါနီၤန့ၣ် အဝဲဘၣ်ဃးဒီးလၢ ခေတ်သစ် Media နီၤ, အဝဲဟံးန့ၢ်ဝဲဒၣ်ဖဲဖဲန့ၣ် တၢ်ကစီၣ်ကွဲးလီၤဝဲဖဲဖဲန့ၣ်စ့ၢ်ကီးလီၤနီၤ. ဒီးသုကနၣ်မ့ၢ်အိၣ်န့ၣ်နီၤ အဝဲတဘၣ်သးပ့ၤနီၣ်ကွဲးလီၤသု comment တဂ့ၤနီၤ, ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးဘၣ်ဃးဒီးလၢ တကတီၢ်အံၤနီၤ အဝဲသုးက့တၢသုးမုၢ်သံၣ်ဘိသ့ၣ်တဖၣ်ဟူးဂဲၤအါထီၣ်နီၤ ခီဖျိလၢ BGF သ့ၣ်တဖၣ်န့ၣ်ဒီးသုးကွံာ်အသး နီၢ်မီၤတ့ၢ်ဝ့ဒီးအခ့အပှၤသ့ၣ်တဖၣ်န့ၣ် က့ၤလီၤဝဲဒၣ်ဝံၤလံနီၤ, အိၣ်တ့ၢ်တကတီၢ်န့ၣ်ဒီးသုးကလၢၤသ့ၣ်တဖၣ်အိၣ်တ့ၢ်လၢပယီၤအဃိန့ၣ်ဒီး သုးမုၢ်ဒိၣ်သ့ၣ်တဖၣ်န့ၣ်ဒီး ကဟူးဂဲၤကတပျုာ်ဝဲအါယၤပၢ်ယၤလီၤနီၤ. အဃိန့ၣ်ဒုးဒီးသုကနၣ်မ့ၢ်နီၤ ဟ့ၣ်ကီးဒုးကနၣ်ပှၤလၢသုခိၣ်သုဃၢၤန့ၣ်လီၤနီၤ. ဒီးပှၤလၢတဒုးဘျးစဲဘူးသးသ့ၣ်တဖၣ် သုကနုာ်လီၤဒုးဘျးစဲဘူးသုသး ဒ်သိးဒီးတၢ်ကစီၣ်ပိာ်ထွဲထီၣ်ခံသ့ၣ်တဖၣ် သုကသ့ၣ်ညါထွဲန့ၣ်လီၤနီၤ. ဒီးအဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနၢၤအီၤကဲပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤနီၤ. တၢ်ဘျုး.